ပှၤတကီ ထံၣ်နဘျၢလၢနဘျၢခိၣ်ခံ တ့ၢ်နၤနၤလၢကၠီထံ ဘီန့ၣ်အိၣ်တခါ နမိၢ်ဒၢနၤအီၤတကွံ ယကွၢ်နၤလၢအလီၤကွံ တဲဝဲ အိၣ်ဒံးခါ တၢ်လၢနပျံၤကျိန့ၣ်လံ တ့ၢ်လၢနဆၣ်ထီၣ်က့ၤအပျံၤ တဲဝဲ ပှၤတပှၢ်လၢလၢညါကၠိတဲဝဲ ဘီန့ၣ် ထံမ့ၢ်ထီၣ်ကီၢ်ကူမ့ၢ်ကီၢ် နကျဲမ့ၢ်ဖျိဟဲအိၣ်တကီၢ်န့ၣ် တၢ်ဘၣ်က့ၤယၤခိၣ်နူာ်တဆၢန့ၣ် ဘၣ်မဲာ် ဘီန့ၣ် တဘီယူၤလဲၤလၢတၢ်ကျါ သးယီၤစ့လဲၤဃုာ်ဒီးနၤ ဘီအိၣ်တခါ ထုးလီၤယၤဝဲယကမံ တၢ်မုၢ်ဂၤထုးလီၤယၤဝဲယကမံ နၤဒီးကၠီတ့ၢ်ထီၣ်တၢ်ကဖိ အတၢ်ဘၣ် နမိၢ်ဒၢနၤအီၤတကွံ ယကွၢ်နၤလၢအလီၤကွံ နမိၢ်ဒၢနၤအီၤညါဆါ ယကွၢ်နၤဆါမဲာ်ဆါနၤ ဘီန့ၣ် အိၣ်တခါ ဘီအိၣ်တခါ ယမိၢ်ဒၢယၤအီၤညါဆူ ယကကတၢၢ်လၢညါဆိ ဘၣ်ကတၢၢ်တၢ်ဘျုး လၢယိၤတၢ်ထီၣ်ဝံၤဧါ ခိၣ်မမၤဆၢ မ့ၢ်ထၢ ဝဲလၢထံထၢ ထံထၢတီဒံတဒါ အိ အကၢ်ကီးဒ့ကီးမံယီၤ ဝဲလၢထံထၢ ထံထၢတီဒံတဒါ အိယ့ၣ် အကၢ်ကီးရၤမံယီၤ မံယီၤဝဲလၢ စတၢ်ခီဖံးခီဒါ ယ့ၣ် မံယီၤဝဲလၢခီဆိန့ၣ် မံယီၤဝဲလၢ စတၢ်ကီဒံ ခီထိခီဖံး ဘၣ်တွဲလဲၣ် ဘၣ်ယီၢ်လီၤလဲၣ် လၢတဂၤဖိ ယၤကိးနံၤယၤလံယၤလဲၣ် ကဒံယၤဒံခဲဒံခဲ ဒံတလိၤမတံတလိၤဘၣ်ဘဲ အ့အ့ ယၤကလၢပၢ်က အဘၣ် ကၠီဝဲအတၢ်အိၣ်မူန့ၣ် လီၤဂာ်ဒ်ကၠီထံမီၤကဘီယူၤ ကၠီအဲၣ်ဘၣ်နၤန့ၣ် ကၠီစၢ်အိၣ်နၤ ဘၣ်ဆၣ်နလီၤယၤ ဒ်ဖီဖိလၢစံအခံန့ၣ် တၢ်တအိၣ် ထိၣ်လၢပှဲၤလၢကစၢ်ကျါန့ၣ် တၢ်တ တၢ်တအိၣ် ပာ်ကဲ ပာ်ကဲလၢနၤ လၢတၢ်မံမီၢ် တံၤစူဘဲ စ့လံ မ့ၢ်အိၣ်တ့ၢ်လံ မ့ၢ်ဘၣ်တဲမး မ့ၢ်ဘၣ် ဒ့ခွါ နအိၣ်တၢ်လီၢ်ဖဲလဲၣ်. အိၣ်လၢ လၢကဝီၤဃီ ကဝီၤဃီ နမံၤဒ်လဲၣ်. စီစီအဲၣ် စီစီအဲၣ် နသးနံၣ်အိၣ်ပှဲၤနံၣ်လဲၣ်. ယသးနံၣ်န့ၣ် အိၣ် 20 အခဲနကသးဝံၣ်တၢ်သးဝံၣ်တၢ်မနုၤလဲၣ်. သးဝံၣ်န့ၣ် တၢ်ကစၢ်လဲၤဒီးကျိၣ်ဒီးစ့ဒီးန့ၣ် န့ၢ်ကီၢ်ဆီဃ့က့ၤတက့ၤလၢၤဘၣ်. အဘၣ်နီတမံၤဘၣ် ဒီပုၢ်ဒီဝဲၢ်မး, နမ့ၢ်တီနက့ၤလၢၤဘၣ်, ဒီပုၢ်ဒီဝဲၢ်မး, နမ့ၢ်တွံၢ်အီၤဒ့ဖိဆၣ်လံ ဆီဒၣ်ဝဲလဲၣ်, ဆီဃ့က့ၤလၢၤ, ဝံၤဆံန့ၣ်ညၣ်ဖိဝါဒံး. အမံၤယၤ အမံၤ ဒီပုၢ်ဒီဝဲၢ်မး ကမံၤ ယတဲလၢခိၣ်တဲဝါဖံဘၣ်န့ၣ်. တဲဝါဖံဘၣ်. တပီၢ်မး. တပီၢ်. ဘၣ်ကီးကၠီနီၤ တမ့ၢ်ကီးကီးဘၣ် တၢ်ခါန့ၣ်အီလံနီၤ. လၢနကစးဝံတၢ်စးဝံခဲအံၤ တၢ်စးဝံတၢ်မနုၤလဲၣ်. မုၢ်နီၢ် ဃိ. လၢညါမတၤတဂၤကွဲးဝဲလဲၣ် ဘၣ်ကွဲးမုၢ်ဂၤလဲၣ်. အဲၣ်ကီ. ကဲ နကစးထီၣ်ထံး. ဖဲနလူၤပိာ်ထွဲ ဒ်နဆၢထံၣ်ဘၣ်ယဲနၤအသိး ပိာ်မံၤတၢ်အဲၣ်တီ တၢ်နတူၢ်ဘၣ် နကျဲးစၢးယဲ ဒ်နတၢ်မံၤလၢ နပလီၢ်အသး တၢ်လၢနမၤသ့ခဲလၢာ်ဘၣ်ဖးထီၣ်ယၤလံ. အိၣ်တမံၤန့ၣ်လီၤ. စးထီၣ်. ယဲ ဒိၣ်မးနီၤ. ဝံၤလံ. ဂဲၤလိာ်ကွဲဒ်စီၤပၤဖိသၣ်ဂဲၤလိာ်ကွဲ ဘၣ်သးဝံၣ်တၢ်လဲၣ်နီၤ. မၤမၤနၤနၤ နီၢ်နီၢ်လၢယဂီၢ် ဖျဲးဒၣ်လၢမုၢ်နၤခီ လၢဖိကပီၤဒုးထံၣ်ယၤ လၢအမဲာ်ဃံလၤ ဟံးစၢ်လီၤမူခိၣ်လီၤဆံ ယတၢ်သးပ့ၤနီၣ်ယၤလံ. ပှၤလၢယအဲၣ်နီၢ်နီၢ် တၢ်အဲၣ်တီလီၤလံ. အိၣ်ခ့ အိၣ်ဒံးကထံၣ်ဒံး လၢခဲအံၤန့ၣ် မ့ၢ်ကီယံၤဝံၤလံနီၤ လၢအဆၢကတီၢ် နီၢ်နီၢ်လၢယဂီၢ်န့ၣ် ဖျဲးဒၣ်လၢမုၢ်နၤခီ နရ့နံၤသိးတၢ်ကစီၣ် နတဒ်သိးလိာ်သး ယဲ ဖဲနနီၢ် ဖဲနနီၢ်အမုၢ်လီၤနုာ် နတၢ်သၢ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 ယုၢ် ပှၤလၢယအဲၣ်နီၢ်နီၢ် တၢ်အဲၣ်တီလီၤလံ ဘၣ်ဆၣ်လၢယဂီၢ် တၢ်အံၤ တၢ်အံၤမ့ၢ်ကညီ ဘၣ်ဆၣ် ယမ့ၢ်ပှၤပျုၤပှၤပျုၤ ယတအဲၣ်တခီဆိနၤ အိၣ်နီၢ်နီၢ်န့ၣ် ယ လၢယစးတၢ်တဟးဂီၤ ယမ့ၢ်ပှၤပျုၤပှၤပျုၤ ယအဲၣ်နၤ အိၣ်နီၢ်နီၢ်န့ၣ် အဝဲအံၤမ့ၢ်လၢယသးတယုၢ်ညါ တၢ်ဘျုး.